တနံၤအံၤ လီၤသးခုယဲ လီၤသးအၢယဲ, တနံၤအံၤန့ၣ် ယအဲၣ်ဒိးတဲပၠးဝဲဖုဂ့ၢ်တကဲး, ဖဲအဝဲလဲၤအိၣ်ဒံးလၢမုၢ်အပူၤန့ၣ်, အဝဲဒၣ်ဖဲ လဲၤအိၣ်ဒံးလၢမုၢ်အပူၤ, မ့ၢ်ပှၤလၢအသးဂ့ၤ, ရ့ဖိသၣ်သ့, ရ့ဒီးပှၤမုၣ်ပှၢ်သ့, ရ့ဒီးပှၤသးပှၢ်သ့, ထီဘိန့ၣ် အဝဲမ့ၢ်မၤတခါခါန့ၣ် အဝဲတၢၣ်ပီၣ်န့ၣ်ယၤ, ယတဲအဖု, နကဲလၢယခိၣ်, နဟဲတၢၣ်ပီၣ်လၢယၤ ယဘၣ်လဲၤလၢနအိၣ်တဟါဒီး, အဖုဝဲလီၤတယၤ, တၢ်ခဲလၢာ်န့ၣ် ခိၣ်တအိၣ်ဘၣ်, တၢ်တၢၣ်ပီၣ်မ့ၢ်အိၣ်န့ၣ်မ့ၢ်ဒၣ် တၢ်ဂ့ၤဒိၣ်ကတၢၢ်လီၤ. လၢယသးခုစံးဘျုးဒိၣ်မး, ယမ့ၢ်ဘၣ်ကွၢ်တကပၤဒီး အဝဲမၤတၢ်ပၢဆှၢဒီတကတီၢ်န့ၣ် တၢ်ဒိၣ်နီတမံၤဘၣ်. အအဲၣ်ပှၤသုးမုၢ်သံၣ်ဘိ, အဲၣ်ဝဲအထံဖိကီၢ်ဖိ, ပှၤသုးဖိသ့ၣ်မ့ၢ်လိၣ်တၢ်မၤစၢၤထုးတၢ်ဟ့ၣ်ဝဲ, နဂံၢ်က့တအိၣ်ဘၣ်. ထီဘိန့ၣ် အဝဲတၢၣ်ပီၣ်တယၤလီၤ. ထီဘိန့ၣ် အမ့ၢ်က့ၤ အမ့ၢ်ယဟဲက့ၤပၠးက့ၤ, ယသးခုတချုးဘၣ်. လၢယသးခုဒိၣ်မး ခီဖျိလၢအဝဲတၢ်ဆိၣ်လီၤသးအိၣ်, ဝံၤလီၤဒီးယတဲဖု, နကဲလၢသုးကျၢၢ်လံ, သုးကျၢၢ်ခံလံမး, ပှ့ၤကါတခိၣ်အံၤဒီး, ယဒိၣ်ဝဲဒၣ်ယၤ, ယကခုနၢ်ခံဒီး, တယံာ်လီၤ ယဲယလဲၤဆဲးကျိးဘၣ်လၢယကိးလၢကီၢ်ချၢတဂၤ, ကါတခိၣ်သၢဂၤ, နီၢ်သၢသီလဲၣ်, လၢတၢ်ကမုာ်ကၢၢ်ဟီ, ယကိးဒ်သးကညီၤယနၤ အဝဲ, ဟ့ၣ်လီၤသးမ့ၢ်န့ၣ်, လၢပှၤသုးဖိ, အဝဲ, ကဟးထီၣ်အလီၤယၤ, ယဒၣ်ဖုနဟးထီၣ်အလီၤမး နဘၣ်က့ၤလဲၤကလၢတနၢလၢခံဂၤ, ယပှ့ၤနၤကါတခိၣ်ဝဲ, ယဃ့က့ၤဒီးအဝဲန့ၢ်ဝဲဒၣ်သၢကလး ကါတခိၣ်သၢကလး မၤသၢသီ, ဟဲက့ၤဝဲကစၢ်ဝဲတၢ်အိၣ်တ့ၢ်ဒီးမ့ၢ်န့ၣ် ယဖိလဲၤဘှီဒံးမး ယကလဲၤဘှီဒံး, ယကါတခိၣ်ယလဲၤဘှီလၢမဲဆီး, ဘှီလၢမဲဆီးယကကၠီ, ကဲထီၣ်လံဧါ, ဝဲဟးဂီၤလဲၤကၠီလံ, ဘၣ်ဟးဂီၤလီၤဒီး ဘၣ်တဲလၢတၢ်မုာ်တၢ်လံ, မၤဒီး, နံၣ်ထီၣ်သီဒီး, ပှၤလၢ KTG ဟဲကၠီန့ၣ် စဲးကဲးတခိၣ် အကိာ်ဘိညၣ်ဒိၣ်လၢ အဃိန့ၣ်အသံလဲၤလဲၤလၢ, ယတၢ်ဖုမၤဒ်မၤဒ်န့ၣ်, အဝဲ, ယတၢ်ကလဲၤဘှီနၤဒ်, တၢ်စဲးကဲးပှၢ်သံလၢ, ဖုကသ့လၢပှၤလဲၤကၠီန့ၢ်ယၤဘၣ်လၢ အကိာ်ဘိညၣ်ဒိၣ်လၢတၢ်, အကၠီန့ၢ်ကီၢ်ဘၣ်ဒ်ဧါ, ယကွၢ်တၢ်စဲးကဲးနီၢ်သ့လၢၤဘၣ်, ယတၢ်ဖုမၤဒ်မၤဒ်ဒ်ဧါ, လဲၤဘှီလၢပှၤဆဲးန့ၣ်, လဲၤဘှီလၢပှၤဆဲးဒီး, စဲးကဲးတခိၣ် နပှ့ၤဘၣ်ပှ့ၤကဘၣ်ခံမ့ၢ်ယဲၢ်ပီၤ လဲၤဘှီလၢသၢမ့ၢ်ယဲၢ်ပီၤလီၤ, ယတၢ်ဖုအက့ၤကဟီဝဲနီတမံၤဘၣ်, အဝဲကတီတုၤဖဲယၤ, ကနၣ်ကတီတုၤဖဲဒီးဘၣ်ဆီၣ်ထီၣ်လီၤကနၣ်န့ၣ် လီၤမၢ်လီၤယဘၣ်ဒီး, လၢတၢ်ဝဲယမ့ၢ်ကွၢ်တကပၤဒီး မၤတၢ်ပၢၢ်ယိယိဖိလီၤ, မ့ၢ်ပှၤလၢယိၤ, အအဲၣ်အထံဖိကီၢ်ဖိ, အအဲၣ်အထံတကီၢ် အဲၣ်အသုးမုၢ်သံၣ်ဘိ, အဝဲဟ့ၣ်လီၤသးဂ့ၤမး, အဖဲဒၣ်မၤတၢ်တခါတခါန့ၣ် အဝဲလဲၤတၢၣ်ပီၣ်ဒီးယၤလီၤ, လၢကီၢ်န့ၣ် ယကဘၣ်တၢၣ်ပီၣ်လၢအီၤဟီ, အဝဲကဲခိၣ်နၢ် အဝဲလဲၤတၢၣ်ပီၣ်ဒီးယၤ အလဲၤ, လဲၤကဲကဲဝဲဝဲဝဲလၢအအိၣ်, လၢတၢ်, ယဘၣ်တၢၣ်ပီၣ်ဒီး တၢ်ဂ့ၢ်ကဲန့ၣ်န့ၣ်, ဖးလၢခဲန့ၣ် ပကဘၣ်မၤတၢ်ကဲန့ၣ်ကဲန့ၣ်ကဲန့ၣ်, ဂ့ၤအဖုဘၣ်မၤ ဒီးအဝဲတၢၣ်ပီၣ်ပီၣ်ယသးမုာ်လီၤ, အကဲခိၣ်ကဲန့ၣ်အဆီၣ်လီၤသး, ခိၣ်နၢ်ဒ်သိးအဝဲန့ၣ် ပဃုတဘၣ်ကရီဘၣ်, ဘၣ်မနုၤအဝဲအဲၣ်အထံကီၢ် အဲၣ်အသုးမုၢ်သံၣ်ဘိ အဲၣ်အထံ, မ့ၢ်အဲၣ်, ပှၤထံဖိကီၢ်ဖိ, ပှၤထံဖိကီၢ်တၢ်လိၣ်န့ၣ် အဝဲအိၣ်ဒီးဘၣ်ထွဲတဘၣ်လဲၣ်. တၢ်ဃိန့ၣ်ဒီးယဲတနံၤအံၤ, ယအဲၣ်ဒိးစံးဘျုးဖှိၣ်က့ၤအီၤ, အဝဲဒၣ်ကထံၣ်အီၤတသ့လၢၤဘၣ်. တချုးလၢအကလဲၤထီၣ်တၢ်ဆါဟံၣ်န့ၣ် ယတဲတၢ်တဘျီန့ၣ်, အတဲတၢ်တယၤန့ၣ် တယၤဖိလီၤဧၢ, မၤကနၤ, တၢ်ထီၣ်တၢ်ဆါဟံၣ်မ့ၢ်က့ၤဒ်တၢ်ကက့ၤအီၤလီၤ. အဝဲထီၣ်တၢ်ဆါဟံၣ်က့ၤဘျီဒီး အဝဲတက့ၤ အဝဲက့ၤလၢကျဲလၢဂၤ, နဘၣ်နီတမံၤဘၣ်, ကျဲတဘိပကဘၣ်ပျးကိးဂၤဒဲးလီၤ. အဝဲက့ၤဝံၤဘၣ်သ့ၣ်ကဘၣ်လဲၤယၤတဲတဘၣ်ဘၣ်, ယကျါတုၤတကုာ်ဒီး, ယဟဲမဟါဂ့ၤဘၣ်, ထၢၣ်ဒီးကယထီၣ်ကယတပာ်လဲၣ်, ပှၤဝံၤဒီးန့ၣ်ယၤလံတနၤ ယထီၣ်တလီၤဆီထွံၣ်ထီၣ်, ထွံၣ်ထီၣ်ကယဒီး, ယပျံၤလီၤက့ၤ, ဟဲဟဲယီ, ဝဲတၢ်အိၣ်န့ၣ်ကျဲတဘိန့ၣ် ပှၤကွၢ်န့ၣ်ကဘၣ်ကိးလီၤ, တပူၤနီတဂၤဘၣ်, အတကးလၢပဘၣ် အဝဲပာ်ဒိၣ်ကစၢ်ယွၤ, ခါဒ်ပထံၣ်အီၤတသ့လၢၤဘၣ်, တနၤတပှဲၤဒီး ပကက့ၤထံၣ်အီၤလၢမူကဘီမုၢ်, တၢ်ဘျုးလီၤ.